ပှၤဒိအီၤမ့ၢ်တမ့ၢ်ဖဲဖးလၢ်ဖဲတတီၤလၢၤအီၤနၤ, ဘၣ်ဆွံအလၢ, ဘၣ်ထီၣ်လၢတၢ်ဖိ, ထီၣ်လၢတၢ်ဖိ, ခီယကဒိ, ဟဲထီၣ်, ပှၤဒိအီၤမ့ၢ်ဘၣ်ထီၣ်လၢတၢ်ဖီခိၣ်, လၢတၢ်ဖီခိၣ်န့ၣ်, ပှၤအိၣ်တဒူၣ်ဒံး ပစံးလၢပသးကီၢ်မ့ၢ်လၢတၢ်ဖးလၢ်, နာ်က့ဘၣ်ဟဲထီၣ်လၢတၢ်ဖီခိၣ်, ပှၤတမ့ၢ်လၢတဒူၣ်, ပှၤလၢတုၤကီၢ်ဆၢဝဲ, တၢ်ဘျုးတၢ်ဖှိၣ်, ဆ့ၣ်နီၤဖဲ, ဆ့ၣ်နီၤဖဲ ယကဟဲလံပှၤတဒူၣ်တဲ အဝဲ, ပဒူသဝီတၢ်အိၣ်ဖှိၣ်ဖိသ့ၣ်တဖၣ် တူၢ်လိာ်ပှၤ, တၢ်ခုဒိၣ်မး, အဝဲ, ပှၤလၢ, အဝဲတမှံၤတပျီ, ပနၢ်သံၣ်အဖိအလံၤလၢအလီၢ်ယံၤသ့ၣ်တဖၣ်ဝဲ, ဟးက့ၤအိၣ်သကိးလိာ်သး, ဒီးကွဲမုာ်အီၣ်သကိးလိာ်သးလၢ, တၢ်အီၣ်အဝံၣ်ဆၢ မ့မ့ၢ်လၢပမိၢ်ပပၢ်ပဖံပဖုဒီးအိၣ်လၢၤဘၣ်, ထံၣ်လိာ်သးသးခုလီၤ.